လၢကိးဂၤဒဲးနီၤ, သုအိၣ်ခိးကနၣ်တၢ်ကစီၣ်ပှဲၤဂၤလဲၣ်. တနံၤညါအံၤန့ၣ်နီၤ, အဝဲန့ၣ် လါယူၤလံ 28 သီလံနီၤ, လါယူၤလံကလၢာ်လီၤနီၤ, 2020, ဒီးမ့ၢ်ဝဲဒၣ်အဝဲန့ၣ် Tuesday မ့ၢ်နီၤ, မုၢ်ခံနံၤ. ဒီးခဲခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. စဲးကဲဟးသီမး, ဒီးတဟါညါအံၤန့ၣ်နီၤ, တၢ်ကစီၣ်အရ့ဒိၣ်တခါခံခါနီၤ, ဘၣ်ဆၣ်ဒီးပကစးထီၣ်ဆိဝဲဒၣ်လၢယိၤကီၢ်အဂ့ၢ်မ့ၢ်နီၤ. ဘၣ်မနုၤဃိလဲၣ် ယထံၣ်ဝဲဒၣ်လၢဒီပုၢ်ဝဲၢ်အါဂၤ အဝဲန့ၣ်တဲဝဲဒၣ်လၢတဲပျီပှၤလၢယိၤကီၢ်အဂ့ၢ်မ့ၢ်နီၤ. ဘၣ်ဆၣ်ဒီးယိၤကီၢ်န့ၣ် အဝဲန့ၣ် ပှၤလၢအတသ့ၣ်ညါတအိၣ်နီတဂၤဘၣ် မ့ၢ်ဧါနီၤ. ပဝဲကိးဂၤဒဲးန့ၣ် ပမ့ၢ်တအိၣ်ဘူးဘၣ်လၢယိၤကီၢ်ဒၣ်လဲာ်နီၤ, ပှၤအိၣ်လၢကီၢ်ပယီၤန့ၣ် ယိၤကီၢ်န့ၣ်မ့ၢ်ဝဲဒၣ်အဝဲန့ၣ် ထံကီၢ်လၢအအိၣ်ဘူးကတၢၢ်ဒီးအဝဲန့ၣ်ကီၢ်ပယီၤလီၤမ့ၢ်နီၤ. ဒ်န့ၣ်အသိးနမ့ၢ်ဟဲအိၣ်ဝဲဒၣ်လၢဒဲကဝီၤပူၤသ့ၣ်န့ၣ်နီၤ, အဝဲန့ၣ် အိၣ်ဝဲဒၣ်လၢယိၤကီၢ်ပတဲတၢ်လဲၣ် ဟီၣ်ခိၣ်အဖီခိၣ်လီၤမ့ၢ်နီၤ. အဃိသတးန့ၣ် ယိၤကီၢ်အဂ့ၢ်န့ၣ် ပသ့ၣ်ညါဖးအါညါနီၤ. အဃိသတးန့ၣ် ခဲအံၤန့ၣ် ယကတဲဝဲဒၣ်ယိၤကီၢ်တၢ်လီၤဆီအဂ့ၢ်တဖၣ် ဒီးသုသ့ၣ်ညါအိၣ်ထဲလဲၣ်န့ၣ် ပကကွၢ်မ့ၢ်နီၤ. ယိၤကီၢ်န့ၣ်နီၤ အဝဲန့ၣ်အ population မ့ၢ်နီၤ, ထံဖိကီၢ်ဖိနီၣ်ဂံၢ်န့ၣ် အိၣ်ဝဲဒၣ် 69 million မ့ၢ်နီၤ, 69 ကကွဲၢ်မ့ၢ်နီၤ. ဘျီ capital ဝ့ၢ်ခိၣ်န့ၣ် ကဲဒၣ် Bangkok မ့ၢ်နီၤ, အဝဲန့ၣ်ဘီကီးမ့ၢ်နီၤ. ဒီးယိၤကီၢ်န့ၣ် အါတက့ၢ်ပှၤထံဖိကီၢ်ဖိအသးနံၣ်န့ၣ်နီၤ ထီၣ်ဘးဝဲဒၣ်လၢအိၣ်မူအသးနံၣ်ထီကတၢၢ်မ့ၢ်နီၤ, 75 သ့ၣ်ထဲန့ၣ်မ့ၢ်နီၤ. ဒီး ယိၤကီၢ်န့ၣ် အဝဲသ့ၣ်အဝဲအစ့န့ၣ်နီၤ ကိးဝဲဒၣ်လၢ ဘၣ် မ့ၢ်နီၤ, အကဲဝဲဒၣ် ဘၣ် ဘျီဒ်န့ၣ်နီၤ အဝဲသ့ၣ်န့ၣ်မ့ၢ်ဒၣ်ထံကီၢ်လၢ အအိၣ်ဝဲဒၣ်ဒီးစီၤလိာ်စီၤပၤမ့ၢ်နီၤ. ဘၣ်ဆၣ်ဒီးမုၢ်မဆါတနံၤန့ၣ် ထံကီၢ်လၢအဝဲသ့ၣ်အိၣ်ဒီးစီၤလိာ်စီၤပၤသ့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးပဒိၣ်မ့ၢ်နီၤ, ပဒိၣ်နီၤ. ဒီးခဲခဲအံၤန့ၣ်နီၤ အဝဲန့ၣ်ယိၤအစီၤပၤန့ၣ်နီၤ အဝဲန့ၣ်မ့ၢ်ဝဲဒၣ် Vajiralongkorn နီၤ, အဝဲန့ၣ် ကွဲးလၢကလၤဝါကျိာ် ဘၣ်ဆၣ်ဒီးယကိးန့ၣ် ဘၣ်သ့ၣ်သ့ၣ်တပံၤဘၣ်အဃိသတးန့ၣ် တဲပျးစၢၤဝဲသ့ယဲနီၤ. ဒီးအဝဲသ့ၣ်အကျိာ်န့ၣ်နီၤ official language န့ၣ် ကဲဝဲဒၣ် Thai မ့ၢ်နီၤ, ယိၤကျိာ်နီၤ. ဘျီဒ်န့ၣ်နီၤ အဝဲသ့ၣ်ထံကီၢ်န့ၣ်မ့ၢ်နီၤ အဝဲန့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢအဝဲန့ၣ် အိၣ်ဘူးဒီးကီၢ်ပယီၤ Laos နီၤ, Laos မ့ၢ်နီၤ, Laos ဒီးအဝဲန့ၣ် Cambodia နီၤ, အဝဲန့ၣ်ယိၤကီၢ်န့ၣ် အိၣ်ဝဲဒၣ်လၢအခၢၣ်သးနီၤ. ဒီးခဲခဲအံၤန့ၣ်နီၤ ပကကွၢ်စၢ်ကွၢ်ယိၤကီၢ်တဘ့ၣ်န့ၣ်နီၤ တၢ်လီၤထံးန့ၢ်သးလၢပတသ့ၣ်ညါဒံးဘၣ်န့ၣ်နီၤ အိၣ်ပှဲၤကလုာ်လဲၣ်မ့ၢ်နီၤ. ဘၣ်ဃးဝဲဒၣ်လၢပှၤလၢအလဲၤဟးဘူးဝဲဒၣ်လၢယိၤကီၢ်လၢအကဲဒၣ်ပှၤယူရပၤဖိကွဲးဖျါထီၣ်ဝဲဒၣ်အဂ့ၢ်မ့ၢ်နီၤ. အဃိသတးန့ၣ် ပကကွၢ်စၢ်ကွၢ်မ့ၢ်နီၤ. ယိၤကီၢ်န့ၣ်နီၤ မ့ၢ်ဝဲဒၣ် ထံကီၢ်နီၤ Asia နီၤ ကီၢ်မိၢ်ပှၢ် Asia ထံကီၢ်စှၤဘ့ၣ်အကျါ မ့ၢ်ဝဲဒၣ်ထံကီၢ်တဘ့ၣ်လၢအဝဲန့ၣ် ဘၣ်တၢ်တပၢအီၤလၢအဝဲန့ၣ်ကလၤဝါဘၣ်နီၤ, တၢ်တ colonize အီၤဘၣ်မ့ၢ်နီၤ. စံးတၢ်န့ၣ် အဝဲတၢ်လၢအဝဲန့ၣ် ကီၢ်ယူရပၤသ့ၣ်န့ၣ်နီၤ အဝဲသ့ၣ် colonize ဝဲဒၣ်ထံကီၢ်အါမးနီၤ, အဝဲသ့ၣ်ပၢဝဲဒၣ်ထံကီၢ်န့ၣ် အိၣ်ဝဲဒၣ်တဘျုးဘ့ၣ်မ့ၢ်နီၤ, လၢအပူၤကွံာ်နီၤ ဒီးကီၢ်ပယီၤန့ၣ်ပာ်စ့ၢ်ကီးနီၤ, ဒီး Philippines န့ၣ် ဘၣ်တၢ်ပၢအီၤလၢ Spanish န့ၣ် လၢအနံၣ်လၢကယၤတဖၣ်နီၤ. ဘၣ်ဆၣ်ဒီးနီၤ ယိၤကီၢ်န့ၣ်မ့ၢ်ဝဲဒၣ်ထံကီၢ်ထဲတဘ့ၣ်ဧိၤလၢအဝဲန့ၣ် တၢ်တ colonize အီၤဘၣ်မ့ၢ်နီၤ, ထီဘိန့ၣ် အဝဲသ့ၣ်အိၣ်ဒီးအကစၢ်စီၤလိာ်စီၤပၤဒီး ပၢလီၤဒၣ်ဝဲအကစၢ်သးမ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်လၢတၢ်န့ၣ်အဃိန့ၣ်နီၤ ယိၤတဖၣ်တၢ်ဆဲးတၢ်လၤန့ၣ် မ့ၢ်တၢ်ဆဲးတၢ်လၤလၢအလီၤဆီမ့ၢ်နီၤ. ဘၣ်မနုၤဃိလဲၣ် ထံကီၢ်တနီၤနီၤလၢကလၤဝါသ့ၣ်မ့ၢ်ပၢဘၣ်အီၤန့ၣ် အဝဲသ့ၣ်အတၢ်ဆဲးတၢ်လၤန့ၣ်နီၤ တနီၤနီၤန့ၣ်လီၤမၢ်ကွံာ်ဒီးတနီၤနီၤန့ၣ်နီၤ အဂံၢ်တဆူၣ်လၢထဲန့ၣ်ဘၣ်မ့ၢ်နီၤ. အဒိန့ၣ်မ့ၢ်ကွၢ်ဒၣ်ဒ်သိးကီၢ်ပယီၤနီၤ လၢအဝဲန့ၣ် ကလၤဝါပၢအီၣ်စိၤသ့ၣ်မတၤသ့ၣ်န့ၣ် အဝဲသ့ၣ်အတၢ်ဆဲးတၢ်လၤဆီတလဲမ့ၢ်နီၤ. ပိာ်မုၣ်သ့ၣ်မတၤသ့ၣ် ကူစကၢၢ်ဖုဖုသ့ၣ်မတၤသ့ၣ်အိၣ်မ့ၢ်နီၤ, ဒ်သိးအလဲၤထီၣ်ဝဲဒၣ် missionary mission ကၠိဒ်န့ၣ်တဖၣ်သ့ၣ်မ့ၢ်နီၤ. ဘၣ်ဆၣ်ဒီးယိၤကီၢ်န့ၣ်မ့ၢ်ဝဲဒၣ်ထံကီၢ်ထဲတဘ့ၣ်ဧိၤလၢ တမ့ၢ်ထဲတဘ့ၣ်ဧိၤဘၣ်နာ်က့ ကဲဝဲဒၣ်ထံကီၢ်စှၤဘ့ၣ်လၢအဝဲန့ၣ် အိၣ်ဒီးအကစၢ်တၢ်ပၢတၢ်ပြးလီၤမ့ၢ်နီၤ, တၢ်တပၢဘၣ်အီၤလၢ colon အဝဲန့ၣ် ကလၤဝါမ့ၢ်နီၤ, တၢ်တ colonize အီၤနီတဘျီဘၣ်နီၤ. ဒီးခံခါတခါန့ၣ်နီၤ ယိၤကီၢ်န့ၣ် အိၣ်ဝဲဒၣ်ဒီးတၢ်လီၢ်လၢအိၣ်ဒီးတၢ်စံၣ်စိၤနုာ်န့ၣ် အါမးနီၤ. တၢ်စံၣ်စိၤနုာ်လၢ UNESCO နီၤ, UNESCO ပာ်ပနီၣ်ဝဲန့ၣ်နီၤ အိၣ်ဝဲဒၣ်ယဲၢ်ခါနီၤ. အဝဲန့ၣ် Historic City of Ayutthaya နီၤ, Ayutthaya ဝ့ၢ်လီၢ်လံၤမ့ၢ်နီၤ. အဝဲအမံၤဒိၣ်ဒိၣ်မးဒီးပှၤကလၤဝါသ့ၣ်လဲၤဟးအါမးနီၤ, ယတလဲၤတုၤဘူးနီတဘျီက့ဘၣ်နီၤ. ဒီးခံခါတခါန့ၣ် ကိးဝဲဒၣ် Sukhothai နီၤ, Sukhothai န့ၣ် အကဲမတၤဒ်လဲၣ် ယၤမးယတသ့ၣ်ညါဘၣ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်ယဘၣ် Google အါထီၣ်, သုမ့ၢ်သ့ၣ်ညါအီၤဒ်န့ၣ် တဲပျးပှၤမ့ၢ်နီၤ. Sukhothai န့ၣ် အကဲဝ့ၢ်ဧါ အကဲမတၤဒ်လဲၣ်, ယဆိကမိၣ်အကဲဝဲဒၣ် တၢ်စံၣ်စိၤနုာ်တၢ်လီၢ်မ့ၢ်နီၤ. ဒီးအဝဲန့ၣ် ဆူညါတခါန့ၣ် အဝဲဒၣ် Tongji Hong Kong အဝဲန့ၣ် Wildlife Sanctuary မ့ၢ်နီၤ, ကဲဒၣ်ဒ်သိးပှၤ ပာ်ကီၤဃာ်ဝဲဒၣ်ဒ်သိးဆၣ်ဖိကီၢ်ဖိမံၤတဖၣ်နီၤ, ဒ်သိး တၢ်လီၢ်တၢ်ကျဲဒ်န့ၣ်မ့ၢ်နီၤ, ပှၤလဲၤကွၢ်ဆၣ်ဖိကီၢ်ဖိမံၤအါမးနီၤ. ဘျီဒ်န့ၣ်နီၤ ဘါဆဲး အဝဲန့ၣ် archaeological site မ့ၢ်နီၤ, ဘၣ်ဆၣ်တၢ်လီၢ်မ့ၢ်နီၤ, ဘျီဒ်န့ၣ် တၢ်လီၢ်လၢအခီၣ်ဃၢၤလၢအဝဲန့ၣ် Yan Forest Complex စ့ၢ်ကီးပာ်နီၤ, အဝဲန့ၣ်ပှၢ်မ့ၢ်နီၤ, လၢပှၤလဲၤကွၢ်ကီတၢ်နီၤ, အဝဲန့ၣ် အဝဲသ့ၣ် preserve ဃာ်ဝဲနီၤ, စံးတၢ်န့ၣ် ကတဲာ်ကတီၤဃာ်ဝဲမ့ၢ်နီၤ, အိၣ်မ့ၢ်နီၤ, အဝဲန့ၣ်နီၤ ယိၤကီၢ်န့ၣ် တၢ်စံၣ်စိၤနုာ်တၢ်လီၢ်အိၣ်အါမးနီၤ, လီၤဆီဒၣ်တၢ်လၢအဝဲသ့ၣ်ဒုးဒီး ကီၢ်ပယီၤအဝဲန့ၣ်စီၤပၤစိၤန့ၣ်မ့ၢ်နီၤ, အဝ့ၢ်သ့ၣ်မတၤသ့ၣ်ဟးဂီၤနီၤ, ဒ်သိးဝ့ၢ်အယူထယၤန့ၣ် အဝဲသ့ၣ်တဘှီဘၣ်က့ၤဘၣ်နီၤ, အဝဲသ့ၣ်ပာ်ဝဲဒ်သိးလၢအဟးဂီၤအသိးလီၤ. ဘၣ်မနုၤဃိလဲၣ်လၢစိၤဖဲန့ၣ်န့ၣ် ကီၢ်ပယီၤစီၤပၤန့ၣ် မၤနၢၤအီၣ်ဝဲဒၣ်ယိၤသ့ၣ်မးနီၤ, အဝဲသ့ၣ်လဲၤဃ့ဝဲဒၣ်ယိၤအကဆီဝါသ့ၣ်မတၤသ့ၣ် ယိၤတဟ့ၣ်အီၤဘၣ်န့ၣ် အဝဲသ့ၣ်ဒုးဒီးယိၤမ့ၢ်နီၤ, ဒီး ပယီၤနီၣ်သ့ၣ် ဘၣ်ဒူလါသ့ၣ်အစိၤမ့ၢ်နီၤ, ဒီးအဝဲသ့ၣ်ခးလီၤဝဲဒၣ်ကျိဖးဒိၣ်မ့ၢ် ကျိဖးဒိၣ်သ့ၣ်မ့ၢ်နီၤ, ဘၣ်ဝဲဒၣ်ဝ့ၢ်အယူထယၤဒီး အဂီၤပၤဟးဂီၤသ့ၣ်နီၤ, တၢ်ဘါလီၤဒ်သိး အဝဲန့ၣ် အဝဲသ့ၣ်အဃိသ့ၣ်မတၤသ့ၣ်ဟးဂီၤသ့ၣ်န့ၣ် အဝဲသ့ၣ်ပာ်တ့ၢ်ဒ်န့ၣ် ဒ်သိးကပာ်ကီၤဃာ်ဝဲဒၣ်လၢ ပှၤလၢခံတစိၤကထံၣ်ဒီး ကနၢ်ပၢၢ်ဝဲဒၣ်ကသ့ၣ်ညါထွဲဒၣ်တၢ်စံၣ်စိၤအဂီၢ်မ့ၢ်နီၤ. ဒီးဆူညါတခါန့ၣ်နီၤ It is illegal to disrespect the king နီၤ, လၢယိၤကီၢ်န့ၣ် အဝဲသ့ၣ်ပာ်ဒိၣ်ပာ်ကဲဝဲဒၣ် အဝဲသ့ၣ်အစီၤပၤသ့ၣ်နီၤ, စီၤပၤထူထံဖိဃီဖိသ့ၣ်အါမးနီၤ, ဒီးနမ့ၢ်တပာ်ကဲဝဲဒၣ်စီၤပၤသ့ၣ် နမ့ၢ်ကတိၤဟးဂူာ်ဟးဂီၤန့ၣ် ကဲဝဲဒၣ် တၢ်ကမၣ်တခါလၢတၢ်ဟံးနၤတၢ်မူတၢ်ရၢ်သ့နီၤ. ဘျီဒ်န့ၣ် အဝဲအိၣ်စ့ၢ်ကီးလၢအဝဲသ့ၣ် article နီၤ, article စံးတၢ်န့ၣ် ထံကီၢ်တၢ်သိၣ်တၢ်သီတၢ်ဘျၢနီၤ, လၢအမ့ၢ်ဒၣ် article 112 န့ၣ်နီၤ, အဝဲန့ၣ် နမ့ၢ်ကတိၤဒုၣ်ဒွဲၣ် ကတိၤဟးဂီၤဝဲဒၣ်စီၤပၤသ့ၣ်မတၤသ့ၣ်န့ၣ်နီၤ, တၢ်လိာ်ကွီၢ်နၤသ့နီၤ, စီၤပၤနီၢ်ပၤမုၣ်သ့ၣ်ဂ့ၤသ့ၣ်မ့ၢ်နီၤ, တၢ်လိာ်ကွီၢ်နၤသ့ဒီးတၢ်ဒုးလီၢ်နၤလၢဃိာ်န့ၣ် သ့တုၤဝဲဒၣ်လၢ 3 နံၣ်ဒီး 5 နံၣ်ညါ, 3 နံၣ်ဒီး 15 နံၣ်ညါန့ၣ်လီၤ. ဒိးသန့ၤထီၣ်သးလၢအဝဲန့ၣ် တၢ်ကမၣ်အဃၢအစုဖီခိၣ်မ့ၢ်နီၤ. ဒီးအဝဲသ့ၣ်အစီၤပၤလၢအမ့ၢ်ဝဲဒၣ် ဘူမံဘိအဒူယဒါနီၤ, အဝဲသ့ၣ်န့ၣ် ပာ်ကဲဝဲဒၣ်စီၤပၤတဂၤဒိၣ်နီၢ်မးနီၤ, အပာ်ဝဲဒၣ်ဒ်ကစၢ်ယွၤတဂၤအသိးနီၤဆိနီၤ, အဝဲသ့ၣ်ပာ်ကဲဒၣ်စီၤပၤတဂၤဒိၣ်မး ဘၣ်ဆၣ်ဒီးလီၤသးအုးဒိၣ်မးလၢစီၤပၤတဂၤန့ၣ် အဝဲသးသမူဟးထီၣ်မ့ၢ်နီၤ, သံဝဲဒၣ်လၢ 2016 ဖဲန့ၣ်မ့ၢ်နီၤ. ဒီးခဲခဲအံၤန့ၣ် အဝဲအဖိခွါနီၤ, အဖိခွါလၢအမ့ၢ်ဒၣ် မဟာ Vajiralongkorn နီၤ, အဝဲကဲထီၣ်က့ၤဝဲဒၣ်စီၤပၤမ့ၢ်နီၤ, လၢအဝဲအလီၢ်နီၤ. စီၤပၤတဂၤန့ၣ် ပဟဲအိၣ်လၢယိၤကီၢ်အခါန့ၣ် ပနၢ်ဟူဘၣ်အဂ့ၢ်နီၤ, ပှၤပာ်ကဲအီၤအါမးနီၤ, တမ့ၢ်ထဲလီၤလၢယိၤသ့ၣ်ဘၣ်နီၤ, ကလုာ်ဒူၣ်ဃါဃၢၤသ့ၣ်မတၤသ့ၣ် ပာ်ကဲအီၤအါမးလၢအဝဲတၢ်ပာ်ဖျါထီၣ်ဝဲဒၣ် အတၢ်အဲၣ်ဝဲဒၣ်ထံဖိကီၢ်ဖိဖီခိၣ်မ့ၢ်နီၤ. ဒီးအဝဲအဖိမုၣ်လၢအမ့ၢ်ဝဲဒၣ် စံရံဒိၣ်ဧါနီၤ, အဝဲန့ၣ်ပယီၤကိးဝဲဒ်လဲၣ် သံရံဒိၣ်ဧါစ့ၢ်ကီးနီၤ, တၢ်ပာ်ကဲအီၤအါမးနီၤ. ဒီးနီၣ်ဂံၢ်လွံၢ်န့ၣ် တဲဝဲဒၣ်ယိၤကီၢ်ထံဖိကီၢ်ဖိတဖၣ်န့ၣ် အမၤတၢ်ဆူၣ်မးနီၤ. ညီနုၢ်န့ၣ် အမၤတၢ်တနံၤတနံၤန့ၣ် အနၣ်ရံၣ် 10 တုၤလၢ 12 နၣ်ရံၣ်ဧါ, နတထံၣ်ကြီဝဲဒၣ်လၢအဝဲသ့ၣ်အ့ၣ်ထိၣ်အ့န့လၢတၢ်ဖံးတၢ်မၤအဖီခိၣ်ဘၣ်မ့ၢ်နီၤ. အဃိသတးန့ၣ် ယတလဲၤအိၣ်ဘူးယိၤကီၢ်လၢအဝဲန့ၣ် ပှၤယိၤကီၢ်ဖိအကျါဘၣ်နီၤ. သုလၢလဲၤအိၣ်ဘူးကျါန့ၣ်နီၤ သုထံၣ်ဒ်လဲၣ်နီၤ, တၢ်လၢပှၤကွဲးတထံၣ်ဝဲအံၤ မ့ၢ်က့ၤဧါ တမ့ၢ်က့ၤဧါမ့ၢ်နီၤ, သုတဲပျါဝဲသ့နီၤ. ဘျီဒ်န့ၣ် နီၣ်ဂံၢ်ယဲၢ်န့ၣ်နီၤ, TikTok နီၤ, TikTok န့ၣ် အကဲဝဲဒၣ်ဒ်သိးမတၤဒ်လဲၣ်, အကဲဝဲဒၣ်ဒ်သိး မ့မ့ၢ်ကီၢ်ပယီၤန့ၣ် အကိးဝဲဒၣ်လၢ သုံးဘီးကား မ့ၢ်နီၤ, အဝဲန့ၣ် အလီၤဂာ်ဝဲဒၣ်သိလ့ၣ်ဖိလၢ အဘ့ဝဲဒၣ်သၢခိၣ်မ့ၢ်နီၤ, သၢခီမ့ၢ်နီၤ. တၢ်တခါန့ၣ် တဲဝဲဒၣ်အမံၤဒိၣ်ဒိၣ်မးလၢယိၤကီၢ်န့ၣ်နီၤ. ဘျီဒ်န့ၣ် လၢထံဂုၤကီၢ်ဂၤဒ်သိးနမ့ၢ်ကွၢ်ယိၤကီၢ်ပယီၤသ့ၣ်အိၣ်က့နီၤ, ဘျီဒ်န့ၣ်လၢ Philippines သ့ၣ်တၢ်လီၤဂာ်သ့ၣ်အိၣ်က့နာ်က့ TikTok တခါအံၤန့ၣ်နီၤ, TikTok ဂၤကီၢ်လဲၣ်, အန့ၣ် ပှၤစးထီၣ်သူအီၤနီၤ, ပှၤလၢအဒုးထီၣ်ဆိတဲာ်န့ၣ် ကဲစ့ၢ်ကီးပှၤယိၤကီၢ်ဖိလီၤမ့ၢ်နီၤ. အဃိသတးန့ၣ် ယက့ၤဟးလၢဘီကီၢ်တဘျီန့ၣ် ယဟးဒၢးဘၣ်က့နီၤ, နာ်က့တၢ်ကိးမး တၢ်ကိးဒၢးတမုာ်အါဘၣ်ဒီး ပအိၣ်လၢအမဲရကၤန့ၣ် ပကတဲဒ်လဲၣ် ပအ့ၣ်အါဆံးအါလံမ့ၢ်နီၤ, ဒၢးကါဒီးအိးထီၣ်ဒီးအဲၣ်သ့ၣ်နီၤ, က့ၤဒၢးတၢ်ခါန့ၣ်န့ၣ် တၢ်ကိၢ်သးယံၤနီၤ. ဒီးနီၣ်ဂံၢ်ဃုန့ၣ်နီၤ, ယိၤကီၢ်န့ၣ်နီၤ, အမံၤဒိၣ်စ့ၢ်ကီးလၢအအိၣ်ဝဲဒၣ်ဒီးပီၣ်လဲၣ်ကၢၢ်နံၤဒီး အဝဲန့ၣ် ပတဲဒ်လဲၣ် ကီၢ်တဖၣ်လၢအဃံလၤမ့ၢ်နီၤ, လၢပှၤလၢလဲၤဟးဒ်သိးပှၤအိၣ်လၢကီၢ်မုၢ်နုာ်တဖၣ်လဲၤဟးလၢကီၢ်သ့ၣ်တဖၣ်အါမးနီၤ. ဒီးအဝဲသ့ၣ်န့ၣ်နီၤ, နဆိကမိၣ်ဒၣ်လၢကီၢ်ကအိၣ်ဝဲဒၣ်ဆံးအါလဲၣ်နီၤ, ကအိၣ်ဝဲဒၣ်လၢအဆံးအကယၤနီၤ. ဒီးကီၢ်န့ၣ်နီၤ, လၢယိၤကီၢ်န့ၣ်နီၤ, အဝဲသ့ၣ်ကီၢ်န့ၣ်အိၣ်ဝဲဒၣ် ကီၢ်အဘ့ၣ်န့ၣ် 1430 ညါနီၤ, အဃိသတးန့ၣ် ဖးအါညါနီၤ, တမ့ၢ်တၢ်စှၤဘၣ်နီၤ. ဒီးကီၢ်လၢအမံၤဒိၣ်တဖၣ်နီၤ, အဝဲန့ၣ် Koh Lanta နီၤ, Hong Island, Similan Island နီၤ, Phi Phi ဧါ, Phi Phi Island နီၤ, ဒီးအဂၤအိၣ်အါမးနီၤ, ယကိးအမံၤလၢယိၤကျိာ်တဘၣ်ဘၣ်, ယတတဲယိၤကျိာ်တဘၣ်ဘၣ်, ယတဲ စဝၤဒံခါတဖျၢၣ်မးန့ၣ် တဲပီဘၣ်လီၤ. ဒီးနီၣ်ဂံၢ်နွံနီၤ, နီၣ်ဂံၢ်နွံန့ၣ် တဲဝဲဒၣ်လၢ ယိၤကီၢ်န့ၣ် အဝဲကဲဝဲဒၣ် ဘူဒါထံကီၢ်တဘ့ၣ်စ့ၢ်ကီးလီၤမ့ၢ်နီၤ. ဒ်သိးအဝဲသ့ၣ်ထံကီၢ်န့ၣ် ခိၣ်ဆံဆဲးအပူၤန့ၣ် အမံၤဒိၣ်စ့ၢ်နီၤ, အဝဲသ့ၣ်အိၣ်ဝဲဒၣ်ဒီးတၢ်ဂဲၤဒိသ့ၣ်အိၣ်မ့ၢ်နီၤ, ခိၣ်ဆံဆဲးပကတဲလၢခံတဘျီသ့ၣ်နီၤ, ဘၣ်ဃးပူတခါန့ၣ်, ဒီးယိၤကီၢ်န့ၣ်နီၤ တဲဝဲဒၣ်လၢ ကယဲၢ်ပိာ်ခွါခဲလၢာ်န့ၣ်နီၤ အဝဲသ့ၣ်တချုးဒံးအသးနံၣ်ပှဲၤ 20 ဘၣ်န့ၣ်နီၤ အဝဲသ့ၣ်ကဘၣ်လဲၤကဲဝဲဒၣ် ဘၣ်လဲၤတီတပှဲၤမ့ၢ်နီၤ, မ့ၢ်ပှၤကညီကိးဝဲမ့ၢ်ဧါ, ဘၣ်လဲၤကဲဝဲဒၣ်သီခါဖိသၣ်ယဲန့ၣ်မ့ၢ်နီၤ. ဒီးညီနုၢ်န့ၣ်နီၤ တၢ်မၢဝဲဒၣ်အကဲန့ၣ် အါကတၢၢ်မ့ၢ်န့ၣ် 3 လါမ့ၢ်နီၤ, နာ်က့ပှၤလဲၤကဲဒ်သိး 3 သီသ့ၣ်မတၤသ့ၣ်အိၣ်မ့ၢ်နီၤ, တနီၤနီၤဒ်န့ၣ် ကဲဝဲဒၣ် 2 လါ 3 လါတီၢ်ပူၤသ့ၣ်အိၣ်မ့ၢ်နီၤ. အဝဲန့ၣ် ဒ်သိးကီၢ်ပယီၤစ့ၢ်လီၤနီၤ, ဒီးအဝဲန့ၣ် ပှၤလၢအတၢ်စူၢ်တၢ်နာ်ကဲဒၣ်ဘူဒါတဖၣ်န့ၣ်နီၤ အဝဲသ့ၣ်အါတက့ၢ်တီတပှဲၤမ့ၢ်နီၤ, ဖိသၣ်သ့ၣ်မ့ၢ်ဒိၣ်ထီၣ်န့ၣ် ပိာ်ခွါသ့ၣ်မ့ၢ်နီၤ. ဒီးနီၣ်ဂံၢ်ဃိးန့ၣ် နဟဲအိၣ်လၢအဝဲန့ၣ် ကလၤဝါကီၢ်မ့ၢ်ဧါနီၤ, လၢအမဲရကၤန့ၣ် လီၤဆီဒၣ်တၢ်န့ၣ် Thai restaurant နီၤ, ယိၤကီၢ် ယိၤအဝဲန့ၣ် တၢ်အီၣ်ကျါန့ၣ် အမံၤဒိၣ်ဒိၣ်မးနီၤ, Thai restaurant န့ၣ်နီၤ, ယိၤတၢ်အီၣ်န့ၣ်နီၤ ပှၤတသ့ၣ်ညါန့ၣ် တအိၣ်ကြီဘၣ်နီၤ. ဒီးယိၤ ဘၣ်မနုၤဃိလဲၣ်န့ၣ်နီၤ Thai restaurant န့ၣ် တဲဝဲဒၣ် အဝဲသ့ၣ်အပဒိၣ်မၤစၢၤအီၤမ့ၢ်နီၤ, ဒ်သိးယိၤကီၢ်ဖိမ့ၢ်ဟဲအိးထီၣ်ဝဲဒၣ် ပတဲတၢ်လဲၣ် တၢ်အီၣ်ကျါလၢထံဂုၤကီၢ်ဂၤသ့ၣ်နာ်က့ အဝဲသ့ၣ်အပဒိၣ်မၤစၢၤအီၤမ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်အဲၣ်ဒိးဝဲဒၣ်လၢအတၢ်ဆဲးတၢ်လၤသ့ၣ်တဖၣ် တလၤလီၤသးလၢဟီၣ်ခိၣ်ဒီဘ့ၣ်မ့ၢ်နီၤ. အဃိသတးန့ၣ်နီၤ ကွၢ်နီၤ ထံကီၢ်လၢလီၤဆီဒၣ်တၢ်အမဲရကၤ မ့ၢ်ထံကီၢ်ဂၤအံၤတလဲၤတုၤဘူးဘၣ်မ့ၢ်နီၤ, Thai restaurant အိၣ်အါမးမ့ၢ်နီၤ. လၢယအိၣ်ဝ့ၢ်ဆံးဆံးဖိဝဲအံၤမးန့ၣ် အိၣ်ခံဖျၢၣ်ညါဒံးနီၤ, န့ၣ်ဝ့ၢ်ဆံးဆံးဖိလီၤနီၤ. ဒီးနီၣ်ဂံၢ်ခွံနီၤ, နီၣ်ဂံၢ်ခွံန့ၣ်နီၤ, အတဲဝဲဒၣ် Bangkok နီၤ, Bangkok နီၤ, ဝ့ၢ်ဘီကီးန့ၣ်နီၤ, လၢဟီၣ်ခိၣ်ချၢန့ၣ်မ့ၢ်ဝဲဒၣ်ဝ့ၢ်တဖျၢၣ်လၢပှၤလဲၤဟးလိာ်ကွဲနီၤ, ပှၤလဲၤဟးအိၣ်ကိးအါကတၢၢ်မ့ၢ်နီၤ, the most visited city မ့ၢ်နီၤ, ထံဂုၤကီၢ်ဂၤဖိတဖၣ်လဲၤဟးအါမးနီၤ. ဒီးတဲဝဲဒၣ်လၢတနံၣ်တနံၣ်န့ၣ်မ့ၢ် ပှၤလဲၤဟးန့ၣ်လၢအကကွဲၢ် 20 ညါနီၤ, တစှၤဘၣ်နီၤ, ထံဂုၤကီၢ်ဂၤဖိဟဲလၢဝ့ၢ်တဖျၢၣ်န့ၣ် အကကွဲၢ် 20 ညါလၢတနံၣ်တနံၣ်အတီၢ်ပူၤ အဝဲသ့ၣ်န့ၢ်ဘၣ်စ့အါမးနီၤ. အဃိသတးန့ၣ်နီၤ ကွၢ် အဝဲသ့ၣ် တၢ်လၢ Thailand န့ၣ် အဝဲသ့ၣ်ကဲဝဲဒၣ် မၤအီၣ်ဝဲဒၣ်စ့လၢ tourist အဖီခိၣ်နီၤ, ကအိၣ်ဝဲဒၣ်ဒ်သိး တၢ်ဆါအီၣ် night club သ့ၣ်နီၤ, ပှၤပိာ်မုၣ်ဆါအီၣ်လိာ်သးသ့ၣ် ပှၤပိာ်ခွါဆါအီၣ်လိာ်သး တၢ်တဖၣ်န့ၣ် tourist တဖၣ်အဂီၢ်မ့ၢ်နီၤ. အဃိသတးန့ၣ် တဲဝဲဒၣ်မ့ၢ်နီၤ ပှၤလၢကလၤဝါသ့ၣ်ယါ အိၣ်လၢထံကီၢ်န့ၣ် ကဲဝဲဒၣ်ဒ်သိးကသံၣ်သရၣ်မံၤ ကသံၣ်သရၣ်သ့ၣ် ပှၤလီၤအိၣ်လီၤအိၣ်သ့ၣ်မတၤသ့ၣ်ယါ ကျိၣ်အိၣ်စ့အိၣ်သ့ၣ်နီၤ, မ့ၢ်လဲၤလၢယိၤကီၢ်န့ၣ် အဝဲသ့ၣ်လဲၤဟးဃုတၢ်မူၤတၢ်ပျီၤဒ်န့ၣ်တဖၣ်မ့ၢ်နီၤ. အဃိသတးန့ၣ် ပှၤလဲၤယိၤကီၢ်အါမးနီၤ. နမ့ၢ်လဲၤယိၤကီၢ်န့ၣ်နီၤ ကလၤဝါသ့ၣ်မ့ၢ်လဲၤယိၤကီၢ်န့ၣ် အါတက့ၢ်ပှၤတဲလၢ ကလဲၤမံဃုာ်ဒီးဖိသၣ်မုၣ်လၢဖဲန့ၣ်ဧါနီၤ. အဝဲသ့ၣ်ကဲဝဲဒၣ် စီးပွားရေး တခါမ့ၢ်နီၤ. အဝဲသ့ၣ်ဒိးန့ၢ်ဘၣ်စ့လၢတၢ်တခါန့ၣ် ဖးအါညါမ့ၢ်နီၤ ယိၤပဒိၣ်သ့ၣ်န့ၣ်နီၤ. ဒီးယိၤအဝဲန့ၣ်ဘီကီးန့ၣ်ဧါနီၤ, ဘီကီးန့ၣ် အမံၤလၢ အမံၤနီၢ်ကီၢ်န့ၣ် ဖးထီကံနီၤ. ဘျီဒ်န့ၣ် ယကိးတဘၣ်ဘၣ် အဃိသတးန့ၣ် ယကွၢ်ဒၣ် YouTube န့ၣ်လၢသုကကနၣ်အဂီၢ်မ့ၢ်နီၤ. အဃိသတးန့ၣ် ပကနၣ်စၢ်ဝဲနီၤ, ပကနၣ်စၢ်ဝဲလၢ YouTube နီၤ. ဘီကီးအမံၤနီၢ်ကီၢ်န့ၣ်မ့ၢ်နီၤ, ယကမၤဒိၣ်ထီၣ်ကလုၢ်နီၤ. ဒိၣ်ထီၣ်လံဧါ, ဒိၣ်လံ. กรุงเทพมหานคร อมรรัตนโกสินทร์ มหินทรายุทธยามาธิโส ทศนครราชธานีบุรีลมอุดรราชนิเวศน์มหาสถาน อมรพิมานอวตารเสด็จสักษัตริยาวุฒนกรรมประเสริฐ တၢ်ဝဲန့ၣ်ကဲဝဲဒၣ်ဝ့ၢ်ဘီကီးအမံၤအနီၢ်ကီၢ်နီၤ, မံၤတဖျၢၣ်ဖးထီညါနီၤ. ပှၤမ့ၢ်သိၣ်လိယၤဒီနံၤဘၣ်သ့ၣ်သ့ၣ် ယဖးတဘၣ်ဘၣ်နီၤ, ယဖးဝံၤဒီးယသးကတၢၢ်သ့စ့ၢ်ကီးလီၤနီၤ. အဃိသတးန့ၣ် ပှၤလၢဖးဝဲဒၣ် ပှၤလၢအတဲယိၤကျိာ်ဘၣ်လၢအဖးမံၤတဖျၢၣ်န့ၣ်ဘၣ်န့ၣ် အိၣ်ပှဲၤဂၤလဲၣ်နီၤ, မံၤတဖျၢၣ်အံၤထီဒိၣ်မးနီၤ. ဒီးဆူညါန့ၣ် နီၣ်ဂံၢ် 10 နီၤ, နီၣ်ဂံၢ် 10 န့ၣ်နီၤ Red Bull အဝဲန့ၣ် energy drink န့ၣ်မ့ၢ် အစးထီၣ်သးလၢ Thailand စ့ၢ်လီၤမ့ၢ်နီၤ. နာ်က့ Red Bull န့ၣ် ခဲခဲအံၤန့ၣ် ကဲဂ့ၤဒၣ်လၢ Austria နီၤ, ပှၤ Austria ဖိအဝဲန့ၣ် အ company မ့ၢ်နီၤ, ဘၣ်ဆၣ်ဒီးနီၤ အဝဲသ့ၣ်အ formula မ့ၢ်နီၤ, ဒ်သိး Red Bull န့ၣ် ပှၤထၢနုာ်မနုၤမနုၤတၢ်ဒ်န့ၣ် စးထီၣ်ဝဲဒၣ်လၢယိၤကီၢ်မ့ၢ်နီၤ. အဃိသတးန့ၣ် လၢအဝဲသ့ၣ်ထံကီၢ်န့ၣ် ခဲခဲအံၤစ့ၢ်ကီးနီၤ အဝဲန့ၣ် ပှၤအိးတၢ်ခဲအံၤအါမးနီၤ. ဘျီအဂၤတမံၤနီၤ နီၣ်ဂံၢ် 11 နီၤ တဲဒၣ်ယိၤကီၢ်န့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးဂုၢ်လၢအဝဲန့ၣ်အစုၣ်အပျၢ်အၢတဖၣ်န့ၣ်အိၣ်အါမးနီၤ. ဒီးနမ့ၢ်လဲၤလၢဝ့ၢ်ပူၤသ့ၣ်မတၤသ့ၣ်အီၤဒ်န့ၣ် ဘၣ်သ့ၣ်သ့ၣ်န့ၣ် တထံၣ်ဘၣ်နာ်က့ တဲဒၣ်လၢပှၢ်ပူၤသ့ၣ်မတၤသ့ၣ်နီၤ ဂုၢ်လၢအအိၣ်ဒီးအစုၣ်အပျၢ်ဒ်သိးအဝဲန့ၣ် ဂုၢ်သီသ့ၣ်နီၤ ဒီးဂုၢ်အဂၤလၢအကိးလၢ krait နီၤ ဘျီဒ်န့ၣ် viper နီၤ ဂုၢ်ပှ့ၤသ့ၣ်တဖၣ်နီၤ အိၣ်ဝဲဒၣ်အါမးနီၤ. ဒ်န့ၣ်အသိးအဝဲန့ၣ် coral snake မ့ၢ်နီၤ ဂုၢ်လၢအအိၣ်ဝဲဒၣ်လၢပီၣ်လဲၣ်ကၢၢ်နံၤကၢ်နံၤသ့ၣ်စ့ၢ်ကီးအိၣ်နီၤ. အဃိသတးန့ၣ်နီၤ ယိၤကီၢ်န့ၣ်နီၤ ဂုၢ်လၢအအိၣ်ဒီးစုပျၢ်အါမး ယဆိကမိၣ်ကီၢ်ပယီၤနာ်က့သ့ၣ်နီၤ ဂုၢ်အစုပျၢ်အိၣ်န့ၣ် အိၣ်ဒီဒူၣ်စ့ၢ်ကီးလီၤနီၤ. ဂုၢ်န့ၣ် အိၣ်ဝဲဒၣ်ကလုာ်ကလုာ်မး အကလုာ်ကလုာ်အါမးမ့ၢ်နီၤ ယတသ့ၣ်ညါဘၣ်အမံၤတနီၤဘၣ်နီၤ. ဒီး 12 န့ၣ် တဲဒၣ်လၢယိၤကီၢ်န့ၣ်နီၤ တၢ်လၢပှၤခိၣ်သးဃံန့ၣ် အဝဲသ့ၣ်ပာ်ဝဲဒၣ်လၢ တၢ်စီဆှံတခါမ့ၢ်နီၤ နဘၣ်ယူးယီၣ်ပာ်ကဲမ့ၢ် ဒ်သိးနဟးဒဲပှၤခိၣ်သ့ၣ်မတၤသ့ၣ် နဟးဖီၣ်ပှၤခိၣ်သ့ၣ်မတၤသ့ၣ်န့ၣ် ကဲဝဲဒၣ်တၢ်တယူးယီၣ်ပာ်ကဲဘၣ်မ့ၢ်နီၤ. ဘၣ်သ့ၣ်သ့ၣ်နတလဲၤဖီၣ်ပှၤခိၣ်ဒ်န့ၣ်နီတဂၤဘၣ် ဘၣ်ဆၣ်ဒီး ကဲဝဲဒၣ်ဂ့ၤလၢပသ့ၣ်ညါတမံၤမ့ၢ်ဧါနီၤ နမ့ၢ်ရ့ဘၣ်သမူသကိးဒီး ဟးဖီၣ်အဒဲအခိၣ်သ့ၣ် ဘၣ်သ့ၣ်သ့ၣ်တစဲးဝဲဘၣ်မ့ၢ်နီၤ. ကဲဝဲဒၣ်တၢ်လၢ ပှၤပာ်ဝဲဒၣ်လၢ တလီၤယူးယီၣ်ပာ်ကဲဘၣ်မ့ၢ်နီၤ ခိၣ်န့ၣ်ကဲဝဲဒၣ်ပှၤပာ်လၢတၢ်ထီၣ်ထီဒီးတၢ်စီဆှံတခါနီၤ. ဒ်န့ၣ်အသိးလီၤ ယဆိကမိၣ်ကီၢ်ပယီၤနာ်က့ကန့ၣ်လီၤနီၤ ပှၤမ့ၢ်ဒဲပှၤခိၣ်သးဃံန့ၣ် ပတစဲးဘၣ်မ့ၢ်နီၤ. ဒီး 13 နီၤ အဝဲန့ၣ် ယိၤကီၢ်န့ၣ်နီၤ အဝဲဒ်အကဲဝဲဒၣ် ဘူၣ်ဒါထံကီၢ်တဘ့ၣ်အသိးနီၤ အဝဲသ့ၣ်ပာ်လံာ်ပာ်ကဲဝဲဒၣ်ဒ်သိး သီခါသ့ၣ်မတၤသ့ၣ်မးနီၤ နထံၣ်ဘၣ်အဝဲသ့ၣ်အသိးလီၤနီၤ လၢတၢ်ဂီၤသ့ၣ်ပူၤန့ၣ် နမ့ၢ်အိၣ်ဘၣ်လၢယိၤကီၢ်သ့ၣ် နသ့ၣ်ညါလီၤ. ဒီးအဝဲန့ၣ် သီခါဖၠၣ် သီခါဖၠၣ်တမ့ၢ်ဘၣ် အဝဲန့ၣ်ဃိၣ်နီၤ အဝဲန့ၣ်ဃိၣ်သ့ၣ်အိၣ်အါမးနီၤ အဝဲန့ၣ် temple pagoda မ့ၢ်နီၤ ဃိၣ်နီၤ အဝဲန့ၣ် ဘုဒ္ဓတ့ထီၣ်ဝဲဃိၣ်ခါန့ၣ် တၢ်ဘါတခါန့ၣ်နီၤ အိၣ်ဝဲဒၣ်ဆံးအါလဲၣ်နီၤ အဝဲန့ၣ်အမံၤဒိၣ်အါမးနီၤ ဒီးအိၣ်ဝဲဒၣ်ဖျၢၣ်ခဲလၢာ်ခဲဆ့န့ၣ်နီၤ 35000 ညါနီၤ တစှၤဘၣ်နီၤ 35000 ညါနီၤ အဝဲသ့ၣ် ဘူၣ်ဒါန့ၣ် အဝဲသ့ၣ်တ့ထီၣ်ဝဲဒၣ်ဃိၣ်လၢတၢ်လီၢ်တကုၤလီၤနီၤ ယဆိကမိၣ်လၢကီၢ်ပယီၤနာ်က့သ့ၣ်ကအံၤလီၤနီၤ ဃိၣ်သ့ၣ်မတၤသ့ၣ်ကအိၣ်ညါလၢအကလးညါနီၤ ဒီး တဲဝဲဒၣ်မ့ၢ်နီၤ နမ့ၢ်လဲၤဟးအိၣ်ကိးဝဲဒၣ်အဝဲသ့ၣ် အဃိၣ်ခါန့ၣ်ယါ တနံၤတဖျၢၣ်မ့ၢ်နီၤ တနံၤတဖျၢၣ် တနံၤတဖျၢၣ်န့ၣ်နီၤ နဟးအိၣ်ကိးကဝၤခဲလၢာ်ခဲဆ့အဂီၢ်မ့ၢ်နီၤ ကတံာ်တာ်ဝဲဒၣ် 95 နံၣ်ညါနီၤ လဲၤဟးအိၣ်ကိးတနံၤအဖျၢၣ် 20 30 ဝံၤလီၤနီၤ ဒီး 14 နီၤ အဝဲန့ၣ် ယိၤကီၢ်န့ၣ်နီၤ တၢ်ကိးဝဲဒၣ်အီၤလၢအဝဲန့ၣ် ထံကီၢ်လၢအအိၣ်ဒီးတၢ်နံၤကမှံနီၤ ဒီးလၢအဝဲန့ၣ် ယလဲၤဟးလၢ high school လၢညါန့ၣ် ယိၤကၠိဖိဟဲထီၣ်တဂၤဒီး အဝဲသ့ၣ်တဲဝဲဒၣ်လၢအထံကီၢ် ဘီကီးအခီပညီန့ၣ် ကဲဝဲဒၣ်ထံကီၢ်လၢ အအိၣ်ဒီးတၢ်နံၤကမှံမ့ၢ်နီၤ ယိၤကီၢ်အခီပညီစံးတၢ်မ့ၢ်နီၤ Thailand စံးတၢ်န့ၣ် ထံကီၢ်လၢအအိၣ်ဒီးတၢ်နံၤကမှံ ယဆိကမိၣ်သးအဝဲန့ၣ် အဝဲန့ၣ် တမ့ၢ်ဝဲဒၣ် Thailand အခီပညီဘၣ်နီၤ ကမ့ၢ်ဝဲဒၣ်အဝဲန့ၣ် ဒ်သိးပှၤလဲၤဟးဒီးပှၤထံၣ်အါတက့ၢ်လၢထံဖိကီၢ်ဖိတဖၣ်နံၤကမှံဒီးပှၤကိးက့ၤအီၤလၢ ထံကီၢ်လၢအအိၣ်ဒီးတၢ်နံၤကမှံဒ်န့ၣ်လီၤနီၤ ဒီး ထံဖိကီၢ်ဖိဒီးအိၣ်ဒီးနံၤကမှံ နမ့ၢ်လဲၤဟးလၢကီၢ်ပယီၤသ့ၣ် နကထံၣ်ဘၣ်လီၤနီၤ တၢ်ပှၤမ့ၢ်ထံၣ်ဘၣ်ပှၤလီၤဟူလီၤဆီသ့ၣ် ပှၤနံၤကမှံလီၤမ့ၢ်ဧါနီၤ နၤဒီးယၤဒ်သိးသိး နမ့ၢ်လဲၤဟးဒီးယုၢ်ပှၤဟံၣ်ဒ်ပှၤတနံၤကမှံ ပှၤတနံၤကမှံစၢၤပှၤယဲၢ်ဘၣ်မ့ၢ်ဧါ အဃိသတးန့ၣ် ဒီးနီၣ်ဂံၢ် 15 န့ၣ်နီၤ လၢယိၤကီၢ်န့ၣ်နီၤ Buddhism နီၤ အဝဲန့ၣ် Buddha တၢ်ဘူၣ်တၢ်ဘါန့ၣ် ကဲဝဲဒၣ်တၢ်ဘူၣ်တၢ်ဘါလၢ ပှၤစူးပှၤနာ်အါကတၢၢ်တခါမ့ၢ်နီၤ ဒီးပှၤယိၤကီၢ်ဖိ 95% န့ၣ်နီၤ အဝဲသ့ၣ်ကဲဝဲဒၣ် Buddha နီၤ Buddha တဖၣ်မ့ၢ်နီၤ ဒီး Buddha န့ၣ် ပှၤအါဂၤတဲဝဲဒၣ်လၢအတမ့ၢ်တၢ်ဘူၣ်တၢ်ဘါဘၣ် ဒီးအမ့ၢ်နီၤ တၢ်လၢ Buddha န့ၣ် အကဲဝဲဒၣ်တၢ်မၤထွဲအကျဲတခါမ့ၢ်နီၤ အဝဲတကဲဝဲဒၣ်ကစၢ်ယွၤဘၣ် ဘၣ်မနုၤအဃိလဲၣ် Buddha အကစၢ်တဲဝဲဒၣ်လီၤ သးတကဲကစၢ်ယွၤဘၣ် သးကဲဝဲဒၣ်သရၣ်မ့ၢ်နီၤ ပှၤသိၣ်လိတၢ်တဂၤမ့ၢ်နီၤ သိၣ်လိတၢ်အိၣ်မူအကျဲမ့ၢ်နီၤ အဃိသတးန့ၣ် Buddha တၢ်ဘါန့ၣ် ခဲအံၤန့ၣ် ကလၤဝါသ့ၣ်ပိာ်ထွဲဝဲအိၣ်အါမးနီၤ ဘၣ်မနုၤအဃိလဲၣ် ထံၣ်ဝဲဒၣ်လၢ ဒ်သိး အကဲဝဲဒၣ်တၢ်မုာ်တၢ်ခုၣ်မ့ၢ်နီၤ နမ့ၢ်ပိာ်ထွဲ နမ့ၢ်တယာ်က့သ့ၣ် မၤတၢ်ဂ့ၤတၢ်ဝါသ့ၣ်န့ၣ် နတူၢ်ဘၣ်မုာ်ဒီးအကဲဘျုးလၢနကစၢ်ဂီၢ်မ့ၢ်နီၤ အဃိသတးန့ၣ် ကလၤဝါလၢအကဲထီၣ် Buddha အိၣ်အါမးနီၤ ခဲအံၤန့ၣ် လၢကီၢ်ယူရပၤသ့ၣ်မတၤသ့ၣ်န့ၣ်နီၤ ကလၤဝါကဲ Buddha အိၣ်နီၤ Buddha သီခါဖၠၣ်သ့ၣ်မတၤသ့ၣ်လၢကလၤဝါကျိာ်သ့ၣ်အိၣ်စ့ၢ်ကီးလီၤမ့ၢ်နီၤ ဒီးအဝဲန့ၣ် တၢ်လၢအဂၤလၢပကြၢးသ့ၣ်ညါဘၣ်ဃးဝဲဒၣ်လၢအဝဲန့ၣ် ယိၤကီၢ်အဂ့ၢ်အီၤဒ်န့ၣ်နီၤ ပှၤကွဲးတၢ်တဂၤတဲဝဲဒၣ်မ့ၢ်နီၤ ယိၤကီၢ်န့ၣ်နီၤ အဝဲသ့ၣ်တကူးဝဲဒၣ် တၢ်အီၣ်တၢ်အီလၢဒီဘၣ်နီၤ တၢ်အီၣ်တၢ်အီစံးတၢ်န့ၣ်လၢ အဖီဘၣ်စၢၤတၢ်လံမ့ၢ်နီၤ အဝဲသ့ၣ်သူဝဲဒၣ်ဒီ နီၣ်တၢၤသ့ၣ်မတၤသ့ၣ်လီၤမ့ၢ်နီၤ ဒီးယဆိကမိၣ်ပအိၣ်လၢကီၢ်ပယီၤသ့ၣ်ကန့ၣ်လီၤနီၤ တဘျီယလဲၤအီၣ်တၢ်ဒီးယသကိးကလၤဝါတဂၤဒီး အဝဲတဲယၤ နတသူဝဲဒၣ်ဒီတဘ့ၣ်န့ၣ်ဘၣ်လဲၣ်နီၤ ကလၤဝါပာ်လီၤအဒီအိၣ်တခါယၤနီၤ နမ့ၢ်အီၣ်နကူးတၢ်ညါ ဒီးပဆဲးလၢနီၣ်ဆဲးသ့ၣ် ပအ့ၣ်အီၤကန့ၣ်လီၤနီၤ ပမဲမၤရၣ်ဒီးပအီၣ်ညါတၢ်ဃံဒံးဒီး အဃိသတးန့ၣ် ယဆိကမိၣ် ကလၤဝါသ့ၣ်အဂီၢ်ဒ်မ့ၢ်တၢ်လီၤဆီမ့ၢ်နီၤ ဘျီဒ်န့ၣ်ယိၤကီၢ်န့ၣ် တဲဝဲဒၣ် နမ့ၢ်ကဆှဲန့ၣ်ယၤ နမ့ၢ်ကဆှဲန့ၣ် အဝဲသ့ၣ်နာ်ဝဲဒၣ်လၢပှၤသ့ၣ်နီၣ်နၤတဂၤမ့ၢ်နီၤ အဒိနမ့ၢ်ကဆှဲန့ၣ် ပှၤတဲအၢ ပှၤသ့ၣ်နီၣ်နၤတဂၤမ့ၢ်ဒ်န့ၣ်မ့ၢ်နီၤ ဘျီဒ်န့ၣ်နီၤ လၢယိၤကီၢ်န့ၣ်ယၤ နမ့ၢ်နီၣ်သိလ့ၣ်နီၤ နမ့ၢ်တကၤဆ့ကၤန့ၣ်နီၤ အကဲဝဲဒၣ် အကဲဝဲဒၣ် illegal မ့ၢ်နီၤ, အကဲဝဲဒၣ်တၢ်မူတခါ နမၤကမၣ်တၢ်တၢ်ဘျၢတခါမ့ၢ်နီၤ. အဃိသတးန့ၣ် နမ့ၢ်နီၣ်သိၣ်လ့ၣ်န့ၣ် နဘၣ်ကၤဆ့ကၤနီၤ, နနီၣ်သိၣ်လ့ၣ်လၢဘ့ၣ်ဆ့ဒၢတန့ၢ်ဘၣ်မ့ၢ်နီၤ. ဒီးယိၤကီၢ်န့ၣ်နီၤ အဝဲန့ၣ် မူဝဲဒၣ်တခါလၢအကိးဝဲဒၣ်လၢ Songkran မ့ၢ်နီၤ, မ့ၢ်ဧါ Songkran ကဲဝဲဒၣ်သင်္ကြန်မ့ၢ်နီၤ, အဝဲန့ၣ်ပှၤဂဲၤလိာ်ကွဲထံမ့ၢ်နီၤ. ဒီးအဝဲန့ၣ် လၢကီၢ်ပယီၤစ့ၢ်ကီးအိၣ်လီၤမ့ၢ်နီၤ, တၢ်လၢသင်္ကြန်န့ၣ် ဘၣ်ထွဲလိာ်သးလၢအဝဲန့ၣ် Buddha အဝဲန့ၣ် အတၢ်ဘူၣ်တၢ်ဘါတခါစ့ၢ်ကီးလီၤမ့ၢ်နီၤ. OK တၢ်လၢအဂၤလၢပကြၢးသ့ၣ်ညါန့ၣ်နီၤ, ယိၤကီၢ်န့ၣ် အဝဲသ့ၣ်ပာ်ဒိၣ်ပာ်ကဲစ့ၢ်ကီးဝဲဒၣ်အဝဲန့ၣ် elephant နီၤ, အဝဲန့ၣ် ကဆီမ့ၢ်နီၤ, ပှၤလဲၤကွၢ်ကဆီလၢယိၤကီၢ်သ့ၣ်အိၣ်အါမးဒီး အဝဲသ့ၣ် train ဝဲအီၤလၢ ကစံၣ်ပှၤကညီသ့ၣ်မနုၤသ့ၣ်နီၤ, ယကိာ်ဘိထီၣ်နီၤ, ဘၣ်သးလၢ elephant ကစံၣ်ယၤထံၣ်နီၤ. ဘျီ Muay Thai နီၤ, Muay Thai န့ၣ် ယိၤအဝဲန့ၣ် လက်ဝှေ့ န့ၣ်နီၤ, အမံၤဒိၣ်စ့ၢ်နီၤ, အကဲဝဲဒၣ် national sport မ့ၢ်နီၤ, ဒီကလုာ်အဝဲန့ၣ်တၢ်လိာ်ကွဲတခါမ့ၢ်နီၤ. ဒီး မ့မ့ၢ်ဝဲဒၣ် orchid မ့ၢ်နီၤ, ဖီသ့ၣ်ခံဧါနီၤ, orchid န့ၣ် ဖီသ့ၣ်ခံန့ၣ် အကဲဝဲဒၣ်ယိၤကီၢ်အဝဲန့ၣ် ဒီကလုာ်ဖီတခါမ့ၢ်နီၤ, တၢ်ပနီၣ်ကန့ၣ်မ့ၢ်နီၤ. ဘျီန့ၣ် သးမံညီၤတကလုာ်လၢအကိးဝဲဒၣ်လၢ Siamese cat နီၤ, Siamese သးမံညီၤန့ၣ် အတဲဝဲဒၣ် အကဲဝဲဒၣ် သးမံညီၤလၢအအိၣ်ထီၣ်ဆူဝဲဒၣ်လၢယိၤကီၢ်မ့ၢ်နီၤ. သးမံညီၤတခါအံၤလီၤအဲၣ်မးနီၤ, အမဲာ်ချံဝါဒီးအဝဲန့ၣ် အဘျုးလၢအခၢၣ်သးမ့ၢ်နီၤ. အဃိသတးန့ၣ် သးမံညီၤတခါအံၤလီၤဂာ်ဝဲဒၣ်လၢအဝဲန့ၣ် ကလၤဝါအီၤဒီး အမဲာ်ချံဘျုးမ့ၢ်နီၤ. OK အဝဲအံၤန့ၣ်မ့ၢ်ဝဲဒၣ်ယိၤကီၢ်အဝဲန့ၣ် အဂ့ၢ်အကျိၤလၢအလီၤထံးန့ၢ်သးတဖၣ်မ့ၢ်နီၤ. သုဝဲလၢအကဲပှၤကညီလၢအတဲယိၤကျိာ်ဘၣ်မ့ၢ်ဂ့ၤ အိၣ်လၢယိၤကီၢ်တဖၣ်မ့ၢ်ဂ့ၤ သုကသ့ၣ်ညါအါဒိၣ်န့ၢ်ဒံးယၤအံၤမ့ၢ်နီၤ. အဃိသတးန့ၣ် သုဒုးသ့ၣ်ညါအါထီၣ်ပှၤလၢယိၤကီၢ်အဂ့ၢ်လၢ comment အလီၢ်သ့နီၤ. တၢ်ဘျုးဒိၣ်မးနီၤ. ဒီးသုမ့ၢ်ကဲဒၣ်ပှၤကွၢ် channel ဆိတၢ်န့ၣ် သးပ့ၤနီၣ် subscribe တဂ့ၤနီၤ. Subscribe လၢ video ဖီလာ် ဟ့ၣ်ယၤ thumbs up ဒီး share ဝဲဒၣ် video ဒီးသုသကိးန့ၣ်တက့ၢ်နီၤ. ဒီးခဲအံၤန့ၣ် ပက break ဝဲဒၣ် 5 minutes မ့ၢ်ဝံၤန့ၣ်နီၤ ယကတဲဘၣ်ဃးဝဲဒၣ်လၢ အမဲရကၤ စ့မၤစၢၤခံဘျီတဘျီအဂ့ၢ် တနံၤညါအံၤ ပဒိးပာ်ဖျါဝဲဒ်လဲၣ်နီၤ. ဒီးဆူညါတခါန့ၣ် ပှၤကညီတၢ်ကစီၣ်လၢယဖးဝဲဒၣ်လၢ Irrawaddy ပူၤတခါမ့ၢ်နီၤ. အဃိသတးန့ၣ် ပကပာ်ဖျါဝဲဒၣ်တၢ်ကစီၣ်ဒုးနီၤ. OK က break ဝဲဒၣ် 3 minutes နီၤ. Bye bye.